ဟါလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ်တခါ ကွဲးလီၤဝဲဒၣ်အခိၣ်တီ တဲဝဲတီအူသုးတၢ်ဂဲၤလိာ်အလီၢ်, ပယီၤသုးလၢအစွဲကသံၣ်မူၤဘှီးတဂၤ က့ၤခးသံအဟံၣ်ဖိဃီဖိ ဒီးကျိဝံၤ မၤကတၢၢ်ကွံာ်အကစၢ်အတၢ်အိၣ်မူ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ကွဲးလီၤဝဲဒၣ်ဖဲလါယူၤလံ 14 သီ 2026 ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ပကိကီၢ်ဒိၣ်တီအူကီၢ်ရ့ၣ် တီအူသုးတၢ်ဂဲၤလိာ်အလီၢ်ပူၤ ပယီၤသုးဖိတဂၤ က့ၤခးသံအဟံၣ်ဖိဃီဖိဒီးကျိဝံၤ အနီၢ်ကစၢ်ဒၣ်ဝဲ မၤကတၢၢ်ကွံာ်အတၢ်အိၣ်မူ အဂ့ၢ်န့ၣ် သ့ၣ်ညါဘၣ်လၢသုးတၢ်ကစီၣ်ဂံၢ်ခီၣ်ထံးတဖၣ် ဒီးပှၤလၢအအိၣ်ဘူးဒီးသုးတဖၣ်အအိၣ်န့ၣ်လီၤ. အတၢ်န့ၣ် ယဖးဒီးကွၢ်တၢ်ဂ့ၢ်တၢ်ကျိၤန့ၣ် ဟဲသးခီဖျိလၢကသံၣ်ကသီအတၢ်ဂ့ၢ်လီၤ ယဆိကမိၣ် လဲၤဒုးတၢ်ဘျီဒီး ပျုၢ်ထီၣ်တြီၤထီၣ်ဟဲက့ၤ မၤသံလီၤကွံာ် အဒူၣ်ဖိထၢဖိဂ့ၤ မၤသံလီၤကွံာ်အကစၢ်သးဒီးလီၤညါက့လီၤ, လီၤစှၤကွံာ်ဒၣ်ဝဲ ဖဲလါယူၤလံ 12 သီအနံၤန့ၣ် ဖဲဝ့ၢ်တီအူသုးတၢ်ဂဲၤလိာ်သးအလီၢ် သုးဖိတဂၤဒီးအဝဲအမါ နီၢ်ဒီမါဝၤခံဂၤတဲအါလိာ်အသး ဒီးတၢ်အ့ၣ်လိာ်ဆိးက့ကဲထီၣ်အသးဝံၤ အဝၤတဂၤဟံးထီၣ်ကျိ ဒီးခးသံဝဲအမါ အယီၤဖး ဒီးအမံၤပှၢ် အမဲာ်ညါ အဝဲခးသံဃုာ်စ့ၢ်ကီးဒီးဖိသၣ်ဆံးတဂၤန့ၣ်လီၤ. အဝဲန့ၣ် ကသံၣ်ကသီအစုၣ်အပျၢ်စးထီၣ်မၤတၢ် ခးသံဝဲဒၣ် အကစၢ်သးန့ၣ် တတဲဘၣ်ခးသံဃုာ်ဒီးအမါ ခးသံဃုာ်စ့ၢ်ကီးဒီး အမံၤပှၢ်တဲဝဲဒၣ် ဒီးပှၤဖိသၣ်တဂၤဒံး ဘျ့အဝဲန့ၣ် ပှၤလၢအိၣ်ဘူးဒီးဖဲန့ၣ်သ့ၣ်တဖၣ် ခီဖျိလၢ တၢ်ခးတၢ်ဒ်သိး ဒ်န့ၣ်အဃိ အဝဲအမါအယီၤဖးဒီးအမံၤပှၢ်တဖၣ် လီၤဃံၤသံဝဲတဘျီဃီ, ဘၣ်ဆၣ် မ့မ့ၢ်လၢဖိသၣ်တဂၤန့ၣ် တသံတဘျီဃီဘၣ်သနာ်က့ ကျိဘၣ်အီၤနးအဃိ ဖဲ 13 သီအနံၤ ဂီၤခီ 3 နၣ်ရံၣ်အကတီၢ် အဝဲသံကွံာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ဖိသၣ်တဂၤ တသံတထံၣ်ဃီဘၣ်တဲဝဲဒၣ် ဘၣ်ဆၣ်သနာ်က့န့ၣ်ဒီး ပှၤခးဝံၤတသီမး ဂီၤခီ 3 နၣ်ရံၣ်မး အဝဲသံကွံာ်ဝဲဒၣ်န့ၣ်လီၤ. ဝဲနမ့ၢ်လၢကျိအစုၣ်ဒုး နတလိၣ်တဲဘၣ်ပှၤတဂၤဧၢ, ဘၣ်နမ့ၢ်ကဲဒုး နဒုးအီၣ်ပၤရၤတဘျါဘၣ်ပှၤရၢန့ၣ်သံလီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ ပှၤသုးဖိလၢအမၤကမၣ်တၢ်တဂၤအံၤန့ၣ် မ့ၢ်သုးဖိဟဲလၢကိလီၢ်လီၢ်ကဝီၤ ဒီးသုးအလီၢ်အကျဲ သုးအလီၢ်အကျဲ ဆူတီအူတကပၤ, ဒီးအဝဲမ့ၢ်ပှၤတဂၤလၢအအိးထီၣ်ကျး တၢ်ဆါတၢ်ပှ့ၤအလီၢ်လၢသုးကလၢၤပူၤအဂ့ၢ်, ဒီးအဝဲမ့ၢ်ပှၤတဂၤလၢအစွဲကသံၣ်မူၤဘှီးတဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်သိးဒ်ယတဲဖဲမုၢ်ကီၢ်န့ၣ်လီၤ. ယဆိကမိၣ်သးအဝဲန့ၣ်ဒုးကမ့ၢ် ကသံၣ်ကသီအတၢ်ဖံးတၢ်မၤလီၤ. တၢ်လၢပှၤအီၣ်ကသံၣ်ကသီကဲမ့ၢ်အံၤ တၢ်ဆဲးက့ၣ်ဆဲးခွဲးမ့ၢ်ကဲထီၣ်လၢအသး တၢ်ကမံကမဲာ်မ့ၢ်ကဲထီၣ်လၢအသးန့ၣ် အါတက့ၢ်လၢ control အသးတန့ၢ်ဘၣ်. အဃိန့ၣ်ဒီး အဝဲအသူးအသ့ၣ် အသူးအသၣ်ဟဲပၢၢ်ထီၣ်ဝဲဒၣ်ကကါအံၤန့ၣ် ကွဲးဝဲဒၣ်ဆူမဲာ်ညါဒ်န့ၣ်အသိးစ့ၢ်ကီး ဖဲလါယူၤလံ 12 သီအနံၤ ဟါခီလီၤန့ၣ် လၢပကိကီၢ်ဒိၣ်ပံၤကီၢ်ဆၣ် ဝ့ၢ်ပီတလဲၢ်လီၢ်ကဝီၤ ပၢၤကီၢ်ရူန့ၣ် ပၢၤကီၢ်တဂၤခးသံလီၤအကစၢ်သး လၢကျိကဲထီၣ်သးအဂ့ၢ်န့ၣ် ပၢၤကီၢ်တၢ်ကစီၣ်ဂံၢ်ခီၣ်ထံးစံးဘၣ်ခ့ၣ်သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. အအံၤတဂၤအံၤလၢအဂၤတဂၤကဒီး တၢ်လီၢ်န့ၣ်ကိးဝဲဒၣ်လၢပကိကီၢ်ဒိၣ်ပံၤကီၢ်ဆၣ် အံၤတဂၤခးသံလီၤကွံာ်အသးယ့တဲဝဲဒၣ်, ကဲ တၢ်ဂ့ၢ်တၢ်ကျိၤမၤသးဒ်လဲၣ် ကွဲးဝဲဒၣ်တဲဝဲပၢၤကီၢ်တဂၤန့ၣ် မ့ၢ်ဝဲ ဟ့မ့ထဲၣ် ဒီးဖဲလါယူၤလံ 12 သီဟါခီ လီၤ 6 နၣ်ရံၣ်ကပိာ်ကပၤန့ၣ် ဖဲအဝဲအိၣ်လၢအကစၢ်အဟံၣ်အခါ အဝဲဖီၣ်ထီၣ်အကျိလၢအစိာ်ဝဲ လၢအမ့ၢ် BA 63 တခိၣ်န့ၣ် ခးသံလီၤကွံာ်အကစၢ်အသးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အအံၤတဂၤအံၤ အဝဲခးသံလီၤကွံာ်အကစၢ်သးဒၣ်ဝဲလီၤ တပာ်ပှၤဂၤဘၣ် တၢ်တဂၤအံၤန့ၣ် ဝံၤဘျီန့ၣ်ဒီးကွဲးဝဲဒၣ်ကျိပိၢ်ထီၣ်ဝံၤအလီၢ်ခံ ကယံာ် 3 မံးနံးဃၣ်ဃၣ် ကဘၣ်ဖဲ 6 နၣ်ရံၣ် 6 မံးနံးအကတီၢ်န့ၣ် အဝဲကျိသၣ်ပူၤလီၢ်ဆါ ဘၣ်အီၤနးမးအဃိ အဝဲသံကွံာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လီၤစှၤကဒီးတဂၤကဒီးလံ. မ့ၢ်အဝဲကၠီၣ်လၢကသံၣ်မူၤဘှီးဧါ, မ့တမ့ၢ် အဝဲဘၣ်လဲၤဆူတၢ်မဲာ်ညါအဃိ အသးသဟီၣ်လီၤဝံၤဘျီ မၤသံလီၤအသးဧါ ဒုးတၢ်တသ့ၣ်ညါဒံးဘၣ်. ကတီၢ်ခဲအံၤန့ၣ် ပၢၤကီၢ်မ့ၢ်ဂ့ၤ, သုးသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်သဘျ့ လၢကသူဝဲကသံၣ်မူၤဘှီး ကွၢ်ဖဲ ဘၣ်သးသူဝဲ သူဝဲသ့လီၤန့ၣ် ပၢၤကီၢ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အအံၤတဂၤအံၤဒုး ယကနၣ်ကနၣ်ဃီအပိၢ်စၢ်န့ၣ် ဘၣ်ဒီးကဟဲလၢ အဝဲကဝဲကသံၣ်ယဲနၤ ပှၤဝဲအံၤန့ၣ် အဃိသတးဒီးန့ၣ်ဒီး လၢအကတၢၢ်န့ၣ် အဝဲလဲၤခွဲးတရူးက့ၤဝဲဒၣ်လၢတဲဝဲ ခါခါအံၤ ပယီၤသုး ပယီၤပၢၤကီၢ်သ့ၣ်တဖၣ်န့ၣ် ပှၤဟ့ၣ်အီၤတၢ်သဘျ့လၢကအီၣ်ကသူဝဲဒၣ်ကသံၣ်သ့ၣ်တဖၣ်န့ၣ်သ့. အဃိန့ၣ်ဒီး ဘၣ်တဘၣ်နီၤ ကမ့ၢ်လၢကသံၣ်ကသီအဃိကဒီးလီၤ. ခီဖျိလၢသူဝဲဒၣ် အီၣ်ဝဲဒၣ်အါတလၢဘျီဒီး ကကအံၤဒုးကဲထီၣ်ဘၣ် ယကနၣ်ဃီ နဒုးအီၣ်ကန့ၣ်ဒီး အံၤတၢ်ခါခါအံၤန့ၣ် ကိညါအခးသံလီၤအသး ဆူမဲာ်ညါအကခးသံကဒါက့ၤလၢအခိၣ်အနၢ် အဘျးဒၣ်ဝဲနီတနံၤနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢပယီၤသုးတကပၤ လၢကသံၣ်ကသီအဃိန့ၣ်ဒီး လီၤစှၤကွံာ်ဝဲဒၣ်ခံဂၤန့ၣ်လီၤ. ပဆၢမုၢ်လၢ်လၢမုၢ်တနံၤဒီးကလီၤစှၤအါထီၣ် ဒုးအီၣ်မ့ၢ်အါယါဃီဘၣ်နီတမံၤဘၣ်. လၢမဲာ်ကျါလၢထံကျါစံၣ်ဘီးလီၤန့ၢ်အီၤ ဃါဃုာ်န့ၢ်အီၤ လူလီၤန့ၢ်လၢထံကျါ ကဝဲဒၣ်ဝဲခိၣ်လီၤဆိတဆှၢညါန့ၣ် ကျၢၢ်ဘျုးကျၢၢ်စှၤဒၣ်ဝဲတဂ့ၤ. ထဲအံၤလီၤ တၢ်ဘျုး.